ကျဲၤကိးဂၤဒဲးဧါ. တနံၤညါအံၤန့ၣ် လါမ့ၤထီၣ်ဝဲဒၣ်သီ 10 နီၤ, 2021, မ့ၢ်ဝဲဒၣ် Monday နီၤ, မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ပကတဲဘၣ်ဃးဝဲဒၣ်လၢနီၤ KNU အပှၤပၢၤလီၢ်ဆ့ၣ်နီၤနီၤ, KNU Chief မူတူစ့ဖိနီၤ, အဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢအဝဲ အတၢ်ပာ်ဖျါထီၣ်ဝဲဒၣ်တခါဝဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢပှၤကမျၢၢ်သ့ၣ်တဖၣ်နီၤ, အဝဲန့ၣ် ဒုးပှံၢ်ထီၣ်ဝဲဒၣ်ပှၤကမျၢၢ်သ့ၣ်တဖၣ်အါမး ဘၣ်ဃးဒၣ်လၢတၢ်သးအိၣ်မၤသကိးတၢ်လၢ NCA ဒ်နီၤ, ဒီးတချုးတပလဲၤဒံးဘၣ်န့ၣ် ပကဖးဝဲဒၣ်လံာ်တဘ့ၣ်လၢအဝဲကွဲးဝဲန့ၣ်နီၤ, ဒီးကဲဝဲဒၣ်လၢပယီၤကျိာ်နီၤ, အဃိသတးန့ၣ် ဒီပုၢ်ဝဲၢ်သရၣ်သမါတနီၤလၢအဖးဝဲဒီးနၢ်ပၢၢ်ဝဲကအိၣ်ဒီးတနီၤနီၤဘၣ်သ့ၣ်သ့ၣ်တအိၣ်ဘၣ်အဃိန့ၣ်နီၤ, ယကဝဲန့ၣ် ယကဝဲန့ၣ်ဖး ပကတဲတၢ်လဲၣ်တဲ စှၤဖှိၣ်က့ၤန့ၣ်တစဲးဖိလၢအဝဲကွဲးဝဲဒၣ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤနီၤ. ဒီးဖဲန့ၣ်န့ၣ်လၢအခီၣ်ထံး အခိၣ်ထီၣ်န့ၣ် ကွဲးဝဲဒၣ်နီၤ, မြန်မာနိုင်ငံ၏ လက်ရှိနိုင်ငံရေးအခြေအနေများနှင့် စပ်လျဉ်း၍ ကရင်အမျိုးသားအစည်းအရုံး KNU ဥက္ကဋ္ဌ၏ သဘောထားထုတ်ပြန်ချက်နီၤ, တဲဒၣ် ကီၢ်ပယီၤတၢ်အိၣ်သး ဘၣ်ဃးဝဲဒၣ်လၢကီၢ်ပယီၤတၢ်အိၣ်သးခဲအံၤန့ၣ်နီၤ, ကညီဒီကလုာ်စၢဖှိၣ်ကရၢအပှၤပၢၤလီၢ်ဆ့ၣ်နီၤ အတၢ်အလံာ်ထုးထီၣ်မ့ၢ်နီၤ, အဝဲန့ၣ်အ statement မ့ၢ်နီၤ, ဒီးမုၢ်နံၤမုၢ်သီန့ၣ် 2021 နီၤ, မ့ၢ်လါမ့ၤအသီ 10 မ့ၢ်နီၤ, ဒီးတၢတထံၣ်န့ၣ်နီၤ တဲဒၣ်လၢ ကရင်အမျိုးသားအစည်းအရုံးနီၤ, ကညီဒီကလုာ်စၢဖှိၣ်ကရၢ KNU န့ၣ်နီၤ တဲဒၣ် အမျိုးသားရေးနှင့် တန်းတူရေးတို့အတွက်နီၤ လၢအဝဲန့ၣ် ကလုာ်အဂီၢ်နီၤ ဒီးတၢ်တီတုၤသိးအဂီၢ်နီၤ, နှစ်ပေါင်းကြာရှည်စွာ လက်နက်ကိုင်ခုခံတော်လှန်ရေးကို ဆောင်ရွက်ခဲ့သော အဖွဲ့တစ်ခုဖြစ်ပြီးနီၤ, မ့ၢ်ဝဲဒၣ်ပှၤလၢအဒုးဝဲဒၣ်တၢ်လၢကလုာ်အဂီၢ်ဒီးတၢ်တီတုၤသိးတၢ်အဂီၢ် လၢနံၣ်လၢအယံၤသ့ၣ်တဖၣ်ပူၤမ့ၢ်နီၤ, ဒုးတၢ်လၢနံၣ်လၢအယံၤသ့ၣ်တဖၣ်ပူၤနီၤ, ဒေသဖွံ့ဖြိုးရေးနှင့် ငြိမ်းချမ်းရေးကို ဦးစားပေးလျက် တွေ့ဆုံဆွေးနွေးပွဲများမှတဆင့် ညှိနှိုင်းအဖြေရှာခြင်းကို ဆောင်ရွက်လာခဲ့ရာ ခရီးကာလတစ်ခုထိ ရောက်ရှိခဲ့ပြီးနီၤ, တဲဒၣ်ဘၣ်ဃးဝဲဒၣ်လၢ လီၢ်ကဝီၤတၢ်လဲၤထီၣ်လဲၤထီဒီးတၢ်မုာ်တၢ်ခုၣ်အဂီၢ်နီၤ, တၢ်ဟ့ၣ်ဝဲဒၣ် တၢ်ပာ်ဝဲဒၣ်တၢ်သ့ၣ်တဖၣ်လၢအမဲာ်ညါဒီး တၢ်ကတိၤထံလိာ်သကိးသ့ၣ်တဖၣ်နီၤ, အဝဲဒၣ် ပမၤဝဲန့ၣ် လဲၤတုၤဝဲဒၣ်လၢနီၤ တၢ်တိာ်ပာ်တခါလံမ့ၢ်နီၤ, NCA စာချုပ်အား လက်မှတ်ရေးထိုးနိုင်ခဲ့ပါသည်နီၤ, တဲဒၣ်လၢ ဆဲးလီၤဝဲဒၣ်စုမုၢ်ကျၢၤလၢနီၤ တၢ်ပတုာ်ဝဲဒၣ်တၢ်ခးန့ၣ်န့ၣ်နီၤ, အဝဲန့ၣ်တၢတထံၣ်, ဒီးခံထံၣ်တထံၣ်န့ၣ်နီၤ, ကရင်အမျိုးသားအစည်းအရုံး KNU အနေဖြင့်နီၤ, တဲဒၣ်ဒ်ကညီဒီကလုာ်စၢဖှိၣ်ကရၢနီၤ, KNU န့ၣ်နီၤ, တွေ့ဆုံဆွေးနွေးခြင်းနီၤ, တၢ်ထံၣ်လိာ်ကတိၤသကိးနီၤ, NCA မူဘောင်များအား လိုက်နာကျင့်သုံးခြင်းကို ဆက်လက်ဆောင်ရွက်သွားမည်ဖြစ်ပြီးနီၤ, တဲဒၣ်လၢ KNU န့ၣ်နီၤ ကဆဲးမၤပိာ်ထွဲဝဲဒၣ်နီၤ NCA နီၤ, မူဘောင်စံးဒၣ်န့ၣ် တၢ်လၢ တၢ်ဘျၢသ့ၣ်မတၤသ့ၣ် တၢ်လၢအပာ်လၢ NCA ပူၤန့ၣ်နီၤ ကဆဲးမၤထွဲဝဲဒၣ်နီၤ, သက်ဆိုင်သူအားလုံးအနေဖြင့်နီၤ, ဒီးပှၤလၢအဘၣ်ထွဲကိးဂၤဒဲးနီၤ, NCA မူဘောင်များအတိုင်းနီၤ, တိကျစွာ လိုက်နာကျင့်သုံးလျက် ငြိမ်းချမ်းရေးကို ထိန်းသိမ်းကြပါရန် အလေးအနက် တိုက်တွန်းအပ်ပါသည်နီၤ, တဲဒၣ် သဆါထီၣ်စ့ၢ်ကီးဝဲဒၣ်နီၤ, ပှၤအဂၤသ့ၣ်တဖၣ်လၢအဘၣ်ထွဲဒၣ်လၢ NCA တဖၣ် ဒ်သိးကမၤပိာ်ထွဲဝဲဒၣ်နီၤ, ကမၤပိာ်ထွဲဝဲလီၤတံၢ်လီၤဆဲးဒ် NCA အတၢ်ဘျၢအသိးနီၤ, ဒီးသၢထံၣ်တထံၣ်န့ၣ်နီၤ, 2021 ခုနှစ်တွင် မြန်မာနိုင်ငံ၏ နိုင်ငံရေးအပြောင်းအလဲ အခြေအနေတစ်ခုတွင်နီၤ, တဲဒၣ်လၢ 2021 အပူၤနီၤ ကီၢ်ပယီၤနီၤ ထံရူၢ်ကီၢ်သဲးတၢ်ဆီတလဲသး တၢ်အိၣ်သးတခါအဖီခိၣ်ဝဲန့ၣ်နီၤ, နိုင်ငံရေးပြဿနာကို လက်နက်ကိုင်နည်းလမ်းဖြင့် ဖြေရှင်းရန် ကြိုးပမ်းလာကြသည်ကို ဝမ်းနည်းဖွယ် တွေ့မြင်နေရသဖြင့် နိုင်ငံရေးပြဿနာအား နိုင်ငံရေးနည်းလမ်းကောင်းဖြစ်သည့် တွေ့ဆုံဆွေးနွေးခြင်းဖြင့်သာ အဖြေရှာရန် သဘောထားရှိပါသည်နီၤ. တဲဝဲဒၣ် လၢကီၢ်ပယီၤထံရူၢ်ကီၢ်သဲးတၢ်ဆီတလဲသးဖီခိၣ်န့ၣ် ထံၣ်ဝဲဒၣ်လၢနီၤ ပှၤအါဂၤန့ၣ် ထံၣ်ဝဲဒၣ်လၢပတဲတၢ်လၢၤဘၣ်သ့ၣ်တဖၣ်န့ၣ် အဲၣ်ဒိးသူဝဲဒၣ်တၢ်စုကဝဲၤနီၤ လၢကဘှါရှဲဒၣ်တၢ်ဂ့ၢ်ကီဒီးမ့ၢ်ဝဲဒၣ်တၢ်သးအုးနီၤ. အဃိသတးန့ၣ် ထံရူၢ်ကီၢ်သဲးတၢ်ဂ့ၢ်ကီဝဲန့ၣ်နီၤ တၢ်ဆၢမုၢ်လၢ်ဝဲဒၣ်လၢနီၤ သဘောထားန့ၣ် ဒ်သိးအတၢ်သိၣ်တူၢ်ဘၣ်သးအိၣ်ဝဲဒၣ်လၢနီၤ အဲၣ်ဒိးဝဲဒၣ်လၢ ပှၤကထံၣ်လိာ်ကတိၤသကိးတၢ်လၢကဘှါရှဲဝဲဒၣ်နီၤ တၢ်ဂ့ၢ်ကီဝဲအံၤဒီးအဝဲဆဲးလီၤဝဲဒၣ်ဖဲန့ၣ် What do you think နီၤ သုဆိကမိၣ်ဒ်လဲၣ်နီၤ မူတူစ့ဖိဒၣ်ဝဲနီၤ လၢအမ့ၢ်ဝဲဒၣ် KNU အပှၤပၢၤလီၢ်ဆ့ၣ်နီၤဒၣ်ဝဲ အဝဲအဲၣ်ဒိး ကတိၤဒံးဒၣ် NCA ဒီးအဝဲန့ၣ် တၢ်ထံၣ်လိာ်ကတိၤသကိး ဒီးအဲၣ်ဒိးလူၤပိာ်ထွဲဝဲဒ်လီၤနီၤ. အဃိသတးန့ၣ်နီၤ ဖဲဖဲအံၤန့ၣ် အဝဲတဲဒၣ်လၢ Eleven Media ဖဲအံၤစ့ၢ်ကီး ပာ်ဖျါထီၣ်စ့ၢ်ကီးဝဲဒၣ်နီၤ တဲဒၣ်လၢ ပာ်ဖျါထီၣ်ဝဲဒၣ်ဒ်တခါဃီအသိးလီၤနီၤ. တဲဒၣ်ဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ဆီတလဲဝဲအံၤန့ၣ်နီၤ ပှၤသူဝဲဒၣ် ကျဲးစၢးဘှါရှဲဝဲဒၣ်လၢတၢ်ဒုးတၢ်ယၤအကျဲန့ၣ် မ့ၢ်တၢ်သးအုးနီၤ အဲၣ်ဒိးဝဲဒၣ်လၢ ပှၤကဘှါရှဲဝဲဒၣ်လၢတၢ်ထံၣ်လိာ်ကတိၤသကိးတၢ်နီၤ အဝဲန့ၣ်မူတူစ့ဖိတဲဝဲဒၣ်နီၤ တဲဒၣ် ပြည်သူရဲ့ ပြည်ထောင်စုငြိမ်းချမ်းရေးအတွက် သဘောထားပါနီၤ ကဲဒၣ် အဝဲန့ၣ်မ့ၢ်ဝဲဒၣ်အဝဲ အတၢ်ထံၣ်နီၤ တၢ်တိာ်သူၣ်ပာ်သးလၢအဝဲန့ၣ် ထံရူၢ်ကီၢ်သဲးတၢ်အိၣ်သးခဲအံၤနီၤ အဃိသတးန့ၣ် တၢတထံၣ်န့ၣ်နီၤ KNU အဝဲန့ၣ် အဝဲကဲဝဲဒၣ် KNU အ chairman တဂၤအဃိန့ၣ် အဝဲအ statement န့ၣ် ဖျါလီၤဂာ်ဝဲဒၣ်လၢ KNU ဒီတကလုာ်အ statement လီၤနီၤ. KNU အ seal တပာ်ဒၣ်လဲာ် အဝဲမ့ၢ်ဝဲဒၣ် KNU အခိၣ်ဒိၣ်ကတၢၢ်တဂၤနီၤ. အဃိသတးန့ၣ် မ့ၢ်ခိၣ်နၢ်အဂၤသ့ၣ်တဖၣ်နီၤ အဝဲအံၤန့ၣ် အတၢ်ဘၣ်သးဧါ, တၢ်ထံၣ်လီၤပလိာ်က့ၤဧါနီၤ. မ့မ့ၢ်လၢပှၤကမျၢၢ်ဒီး ပထံၣ်ဝဲဒၣ်လၢ a big no no လီၤနီၤ. မ့မ့ၢ်ပှၤကမျၢၢ်န့ၣ် တၢ်ဝဲန့ၣ် ပထံၣ်ဝဲဒၣ်လၢ thumbs down လီၤနီၤ, မတၤမးတဘၣ်သးဘၣ်နီၤ. ဘၣ်မနုၤဃိလဲၣ် တၢတထံၣ်န့ၣ်နီၤ နထံၣ်ဝဲဒၣ်ပယီၤသုးသ့ၣ်တဖၣ်အံၤန့ၣ် အပတုာ်ဝဲဒၣ်တၢ်ခးတဘျီဘျီဧါနီၤ. အတပတုာ်ဝဲဒၣ်နီတဘျီဘၣ်နီၤ. ဖဲလၢနလဲၤစဲးလီၤဆူမုၢ်ကျၢၤဆၢကတီၢ်ဒၣ်လဲာ်န့ၣ် အဝဲသ့ၣ်ဟဲခးနပှၤကလုာ်လၢတၢ်လီၢ်ခံလံ. တၢတထံၣ်န့ၣ် တချုးဒ်လၢတၢ်ကဲထီၣ်ဘၣ်န့ၣ် အတပတုာ်နီတဘျီဘၣ်နီၤ. ဒီးခံထံၣ်တထံၣ်န့ၣ်နီၤ ပှၤလၢအဝဲန့ၣ်အမၢဝဲဒၣ်ပှၤစဲးလီၤမံၤလၢ NCA နီၤ, တဖုဝဲအံၤအကစၢ်ဒၣ်ဝဲန့ၣ်နီၤ မၤဟးဂီၤဝဲဒၣ် NCA လံနီၤ. အခးသံပှၤကမျၢၢ် အခးသံပှၤကိးဂၤဒဲးနီၤ. ပှၤကီၤလၤသူကီၤလၤဝါမုၣ်အခွါ ဖိဒံဖိသၣ်သးပှၢ်တကးဘၣ် အမၤသံမၤဝီတၢ်ကိးဂၤဒဲးကၢ်ဝဲအံၤန့ၣ် လၢနၤန့ၣ် နကလဲၤပိာ်ဒ်တၢ်ဘျၢတခါအံၤလၢမတၤမးတပိာ်လၢၤဘၣ်န့ၣ်နီၤ, အကဲနကဲကျိာ်ဧါနီၤ. ဘၣ်မနုၤဃိလဲၣ် နခိၣ်နူာ်ကဘၣ်အိၣ်လီၤမ့ၢ်ဧါနီၤ. တၢတထံၣ်န့ၣ် နဆဲးလီၤဆူမုၢ်ကျၢၤနာ်က့ မတၤမးတခဲနၤဘၣ်, မတၤမးတပာ်လံာ်ပာ်ကဲနၤဘၣ်, ပှၤဟဲခးနပှၤကမျၢၢ်လဲၤလူၤ. ခံထံၣ်တထံၣ်န့ၣ် NCA န့ၣ် ဟးဂီၤ ပှၤလၢအကစၢ်တဂၤလၢအဒုးအိၣ်ထီၣ်လၢပယီၤသုးဒၣ်ဝဲန့ၣ် အကစၢ်မၤဟးဂီၤဝဲလံနီၤ. ကလုာ်ဂၤသ့ၣ်တဖၣ်န့ၣ်နီၤ အတနာ်န့ၢ်ဘၣ်ဒီး အတမၤဃုာ်ဘၣ်န့ၣ် အိၣ်ဒီဒူၣ်, ဒီးလၢထံဂုၤကီၢ်ဂၤန့ၣ် ထံၣ်ဝဲဒၣ်ပှၤသ့ၣ်တဖၣ်အံၤလၢအကဲဝဲဒၣ် ပှၤသ့ၣ်တဖၣ်စံးတၢ်န့ၣ်နီၤ မင်းအောင်လှိုင် ဒီးပယီၤသုးမုၢ်ဝဲအံၤန့ၣ် ထံၣ်ဝဲဒၣ်လၢအမ့ၢ်ဒၣ် terrorist နီၤ, ပှၤမၤပျီၢ်မၤဂီၤတၢ်နီၤ, ပှၤနးလ့နီၤ သ့ၣ်တဖၣ်အဃိသတးန့ၣ် ဘၣ်မနုၤဃိလၢနအဲၣ်ဒိးမၤသကိးဒ်တၢ်လၢ ပှၤလၢအပတီၢ်တအိၣ်ဘၣ်လဲၣ်နီၤ, ပှၤလၢအကဲပှၤမၤသံမၤဝီတၢ်လဲၣ်နီၤ. နမ့ၢ်မၤသကိးတၢ်ဒီးအီၤန့ၣ် စံးတၢ်န့ၣ် နမ့ၢ်နကဲထီၣ်ဝဲဒၣ်ပှၤတဖုဃီတကရၢဃီ, နမ့ၢ်ဝဲဒၣ်ပှၤဆီၣ်ထွဲပှၤမၤသံတၢ်, နမ့ၢ်ဝဲဒၣ်ပှၤဆီၣ်ထွဲပှၤမၤတရီတပါ, နမ့ၢ်ဝဲဒၣ်ပှၤဆီၣ်ထွဲပှၤဟဲခးသံနပှၤကလုာ်သ့ၣ်တဖၣ် အဃိသတးန့ၣ်နီၤ အဝဲန့ၣ် တၢ်ဝဲအံၤန့ၣ်နီၤ ပှၤလၢအမ့ၢ်အီၤဖ့တဂၤဒၣ်လဲာ်န့ၣ် အထံၣ်ဝဲလၢအတဘၣ်နီတစဲးဘၣ်မ့ၢ်နီၤ, အတဘၣ်နီတစဲးဘၣ်. ဒီးသၢထံၣ်တထံၣ်န့ၣ်နီၤ နအဲၣ်ဒိးကတိၤဒ်တၢ်လၢ NCA အတၢ်ဘျၢနီၤ, NCA အတၢ်ဘျၢဝဲအံၤမ့ၢ်တၢ်ဆီၣ်တံၢ်မၤနၢၤဝဲဒၣ်နပှၤကလုာ်လီၤ. နလဲၤဆဲးလီၤမ့ၢ်ခါပှၤဟဲခးသံနပှၤကလုာ်မ့ၢ်ဧါနီၤ. အဃိသတးန့ၣ် NCA အတၢ်ဘျၢန့ၣ်ကဲမတၤဒ်လဲၣ်နီၤ, NCA န့ၣ်ကဲမတၤဒ်လဲၣ်, အခီပညီတအိၣ်နီတမံၤဘၣ် တၢ်လၢ NCA န့ၣ်နီၤ, အခီပညီတအိၣ်နီတမံၤ. ဒီးအဂၤတမံၤန့ၣ် နကလဲၤမၤသကိးတၢ်လၢအဝဲန့ၣ် ပှၤအၢပှၤသီတဖုအံၤန့ၣ်နီၤ နတၢ်ပာ်သးန့ၣ် အပတီၢ်ကဘၣ်ဖုၣ်ဆံးအါလဲၣ်န့ၣ် တနၢ်ပၢၢ်ဘၣ်နီၤ. ဘၣ်မနုၤဃိလဲၣ် နကွၢ်စးအမၤသံမၤဝီတၢ်န့ၣ်နီၤ, နကွၢ်န့ၣ်မ့ၢ်နီၤ လီၤသးဘၣ်အၢမ့ၢ်နီၤ. အဃိသတးန့ၣ် တဘၣ်တဲလၢမၤသကိးတၢ်တဂ့ၤနီၤ, နကဆ့ၣ်နီၤသကိးစီၤနီၤခိၣ်ဒီးပှၤသ့ၣ်တဖၣ်အံၤတဖျၢၣ်ဃီဒၣ်လဲာ်န့ၣ်နီၤ, ကဲဝဲဒၣ်တၢ်ကီတၢ်ခဲဖးဒိၣ်ညါ, နမ့မ့ၢ်ပှၤလၢအအိၣ်ဒီးတၢ်ပာ်သူၣ်ပာ်သးလၢအအိၣ်ဒီးအပတီၢ်မ့ၢ်နီၤ, standard အိၣ်မ့ၢ်နီၤ. အဃိသတးန့ၣ် တၢတမံၤန့ၣ် ပအဲၣ်ဒိးသ့ၣ်ညါဝဲဒၣ်နီၤ ပလီၢ်ဆ့ၣ်နီၤမူတူစ့ဖိအတၢ်ထုးထီၣ်ဝဲအံၤန့ၣ် မ့ၢ်ဝဲဒၣ်ခိၣ်နၢ် မျးကယၤဆံးအါလဲၣ်ဆီၣ်ထွဲဝဲလဲၣ်နီၤ. ဒီးသုမ့ၢ်တဲဒၣ်လၢ သုပၢတၢ်ဒ်သိး democracy, သုတမ့ၢ်ဝဲဒၣ်ပှၤပၢတၢ်ဒ်ပှၤတဂၤတၢ်ဘၣ်သးဒီး ဒ်ပှၤလၢအကဲဒၣ်မီၤစိရိၤဘၣ်န့ၣ်နီၤ တၢ်ဝဲအံၤန့ၣ်နီၤ ခိၣ်နၢ်အမျးကယၤဆံးအါလဲၣ်ဆီၣ်ထွဲဝဲလဲၣ်နီၤ. ခံမံၤတမံၤန့ၣ်နီၤ နပှၤကလုာ်ဒၣ်ဝဲအမျးကယၤဆံးအါလဲၣ်ဆီၣ်ထွဲဝဲလဲၣ်နီၤ. နပှၤကလုာ်မ့ၢ်တဆီၣ်ထွဲဘၣ်န့ၣ် အဝဲန့ၣ် နမ့ၢ်ပၢတၢ်ဒ် democracy အကျဲန့ၣ် နတဘၣ်မၤပိာ်ထွဲဘၣ်နီၤ. ဘျီဒ်န့ၣ် ခိၣ်နၢ်လၢ နမ့ၢ်ကဲဝဲဒၣ်ပလီၢ်ဆ့ၣ်နီၤဒၣ်လဲာ် ခိၣ်နၢ်လၢအဝဲန့ၣ် ပတဲတၢ်လဲၣ် အိၣ်ဝဲဒၣ်လၢန party ပူၤအမ့ၢ်တဘၣ်သးဘၣ်န့ၣ်နီၤ အမျးကယၤမ့ၢ်အါန့ၣ် နမၤတသ့စ့ၢ်ကီးဘၣ်နီၤ. နကစၢ်တဂၤအတၢ်ဘၣ်သးန့ၣ်နီၤ နပာ်ဖျါဝဲဒၣ်ဒ်ကရၢမိၢ်ပှၢ်တၢ်ပာ်ဖျါတသ့ဘၣ်နီၤ. အဝဲန့ၣ်တခါ ဒီးဆူညါန့ၣ်နီၤ ယထံၣ်စ့ၢ်ကီးဝဲဒၣ်လၢပှၤအါဂၤနီၤ ပှၤအါဂၤန့ၣ်နီၤ အဲၣ်ဒိးဝဲဒၣ်လၢအဝဲန့ၣ် ပလီၢ်ဆ့ၣ်နီၤမူတူစ့ဖိဒၣ်ဝဲနီၤ က retire ကအိၣ်ဘှံးသးပှၢ်လံနီၤ ဒ်န့ၣ် ဘၣ်ဆၣ်ဒီးပကတဲလိၤလိၤလီၤနီၤ ပကတဲလိၤလိၤလီၤ. အဝဲန့ၣ် နမ့ၢ်သးပှၢ်နာ်က့သ့ၣ် နမၤတၢ်န့ၣ်နီၤ မ့ၢ်ဘၣ်ဒၣ်ကမျၢၢ်အသးန့ၣ် နမၤသ့လီၤ. ဘၣ်ဆၣ်ဒီး နမၤတၢ်န့ၣ်နီၤ မ့ၢ်တဘၣ်ကမျၢၢ်အသးဘၣ်ဟီဒ်န့ၣ်နီၤ နကဘၣ် resign နီၤ. နဘၣ် resign စံးတၢ်န့ၣ် နကဘၣ်ဟးထီၣ်လၢမူဒါလီၤမ့ၢ်နီၤ. နာ်က့ယၤ ယတအိၣ်ဒီးတၢ်စိကမီၤလၢယကတဲဝဲဒၣ်လၢနဘၣ် resign ဘၣ်. ဘၣ်ဆၣ်ဒီးနီၤ ပှၤကမျၢၢ်သ့ၣ်တဖၣ်အတၢ်ဘၣ်သးအိၣ်ဒ်လဲၣ်န့ၣ်နီၤ ခိၣ်နၢ်လၢအဂ့ၤတဂၤန့ၣ် ကြၢးဃုသ့ၣ်ညါဝဲ ဒီးပှၤကမျၢၢ်စံးတၢ်န့ၣ်နီၤ ကီၢ်ပူၤကီၢ်ချၢပာ်ဃုာ်ခဲလၢာ်လီၤ. ဘၣ်မနုၤဃိလဲၣ် ပှၤကမျၢၢ်လၢကီၢ်ပူၤကီၢ်ချၢဒၣ်ဝဲ ဆီၣ်ထွဲဝဲဒၣ်ကရၢမိၢ်ပှၢ် KNU ဆီၣ်ထွဲဝဲဒၣ် အဝဲန့ၣ် KNLA နီၤ ပသုးမုၢ်ဒိၣ်အဃိသတးန့ၣ် ပမ့ၢ်ဒၣ်ပှၤဆီၣ်ထွဲတၢ်အဃိန့ၣ် ပကလုၢ်စ့ၢ်ကီးပှၤဘၣ် အဝဲန့ၣ်ကနၣ်စ့ၢ်လီၤမ့ၢ်နီၤ. ကနၣ်စံးတၢ်န့ၣ် အဝဲန့ၣ် ပတၢ်ပာ်သးစ့ၢ်ကီး ပာ်ဖျါထီၣ်သ့လီၤနီၤ. အဝဲန့ၣ်တမံၤဒီး ခဲခဲအံၤန့ၣ်နီၤ နကွၢ်စၢ်ဝဲလၢအဝဲန့ၣ် နလီၢ်ကဝီၤပူၤန့ၣ် ပယီၤသုးဒၣ်ဝဲန့ၣ် ဟဲခးလီၤတၢ်နီၤ တကးဒံးဘၣ် ဟဲခးတၢ်လၢကဘီယူၤညါနီၤ. အဃိသတးန့ၣ် နတဲလၢဘၣ်မၤပိာ်ထွဲဒ်သိး NCA အသိးန့ၣ်နီၤ တဲဘိးဘၣ်ရၤလီၤဝဲဒၣ်လၢအဝဲန့ၣ် ပှၤကမျၢၢ်တဂ့ၤနီၤ လဲၤတဲဝဲဒၣ် မင်းအောင်လှိုင် လဲၤတဲဝဲဒၣ်ပယီၤသုးသ့ၣ်တဖၣ်န့ၣ် လၢကပတုာ်နီၤ တဘၣ်တဲဝဲသ့ၣ်တဖၣ်န့ၣ်နီၤ တဘၣ်တဲဝဲဒၣ်လၢ နဆၢမုၢ်လၢ်လၢပှၤကဘှါရှဲဝဲဒၣ်လၢတၢ်စံးကတိၤသကိးတဂ့ၤနီၤ. တၢ်လၢအဝဲန့ၣ် ပကဲပှၤကညီန့ၣ် ပတအဲၣ်ဒိးတၢ်ဒုးတၢ်ယၤဘၣ် မ့ၢ်ဧါနီၤ. ပတအဲၣ်ဒိးတၢ်ဒုးတၢ်ယၤဘၣ် လၢခီၣ်ထံးလံၤလံၤလၢကီၢ်ခိၣ်ဘးအူကၠံပာ်လီၤဝဲဒၣ်နီၤ အဝဲန့ၣ် အတၢ်ဂ့ၢ်မိၢ်ပှၢ်လံၤလံၤ တၢ်ဒုးတၢ်ယၤပတသးလီဘၣ်. ဘၣ်ဆၣ်ဒီးနီၤ ပမ့ၢ်တဒုးတၢ်ဘၣ်န့ၣ် ပလီၢ်ဘျ့သံလၢာ်လံ. ဘၣ်မနုၤဃိလဲၣ်နီၤ နထံၣ်ကိးမုၢ်နံၤဒဲးနီၤ ပယီၤသုးသ့ၣ်တဖၣ်အံၤနီၤ လၢနံၣ် 73 နံၣ် 74 နံၣ်အတီၢ်ပူၤန့ၣ် အဝဲသ့ၣ်တဖၣ် ကူၣ်မၤသံပှၤလၢကျဲအါဘိအဃိသတးန့ၣ်မ့ၢ်နီၤ NCA ဝဲအံၤဟးဂီၤလံ NCA ဝဲန့ၣ်တအိၣ်လၢၤဘၣ် NCA ဝဲအံၤန့ၣ် ကဲဒၣ် stupid thing နီၤ မတၤမးတခဲဘၣ်နီၤ အိၣ်လၢတၢ်တဃာ်ဒၢပူၤလံနီၤ. အဃိသတးန့ၣ် ယအဲၣ်ဒိးထံၣ်ဝဲဒၣ်လၢ ခိၣ်နၢ်ဂၤတၢ်ထံၣ်ဒ်လဲၣ် မ့မ့ၢ်ပှၤကမျၢၢ်ဒီးယထံၣ်အါဂၤဒီးယသ့ၣ်ညါလံမ့ၢ်နီၤ. အဃိသတးန့ၣ် သုထံၣ်ဒ်လဲၣ်န့ၣ်နီၤ သုကဲဝဲဒၣ်အဝဲန့ၣ် ကွဲးဝဲဒၣ် comment သ့စ့ၢ်ကီးနီၤ. ဖုကဒိအဲၣ်ဒိးကဲပယီၤအပူၤလဲၣ် မ့ၢ်သ့ပဆၢနၢ်ဟူလၢသုးခိၣ်ဘီကၠီၤဟဲကတဲစ့ၢ်ကီးက့ၤမ့ၢ်နီၤ. မ့ၢ်ပအဲၣ်ဒိးဝဲဒၣ်လၢခိၣ်နၢ်အဂၤကတဲစ့ၢ်ကီးမ့ၢ်နီၤ. ဒီးအဝဲန့ၣ် အဝဲသ့ၣ်ကဘၣ်ထုးထီၣ်ဝဲဒၣ် statement နီၤ. ဒီးကဘၣ်ထုးထီၣ်ဝဲဒၣ် statement က့ၤနီၤ အဝဲန့ၣ် အဝဲသ့ၣ်ဆီၣ်ထွဲဝဲဧါ တဆီၣ်ထွဲဝဲဧါနီၤ. ဒီးတၢ်တခါလၢပှၤကိးဂၤဒဲးထံၣ်လၢ stupid န့ၣ်နီၤ ပှၤတနီၤထံၣ်ဝဲဒၣ်လၢအမ့ၢ်တၢ်ဂ့ၤလၢကျဲဖျဲၣ်ဘိလဲၣ် ယနၢ်ပၢၢ်တသ့ဘၣ်နီၤ. ခိၣ်နူာ်ကလဲၣ်မ့ၢ်လဲၣ်လၢအဝဲန့ၣ် အဆိကမိၣ်လၢ NCA ဂ့ၤန့ၣ် နၢ်ပၢၢ်တသ့ဘၣ်မ့ၢ်နီၤ. အဃိသတးန့ၣ် ခိၣ်နၢ်လၢအပှၤကမျၢၢ်မ့ၢ်တဆီၣ်ထွဲအီၤဘၣ်ဒီး အဝဲသ့ၣ်မ့ၢ်မၤဝဲဒၣ်ဒ်သိးအတၢ်ဘၣ်သးန့ၣ် ပှၤမၤဒ်လဲၣ် democracy တၢ်ပၢန့ၣ် ပှၤထုးလီၤကွံာ်လီၤနီၤ. အဃိသတးန့ၣ် အဝဲမ့ၢ်စဲးမၤကန့ၣ်အီၤဒ်န့ၣ် အိၣ်လီၤပှၤကမျၢၢ်ဘၣ်ကိးလၢ အဝဲလၢက resign လီၤ. ထံၣ်ဒၣ်ပဝဲပှၤကညီန့ၣ် ပအါနၢ်ဒၣ်နီၤ. ဘၣ်မနုၤဃိလဲၣ် ဘၣ်သ့ၣ်သ့ၣ် အဝဲမၤတၢ်လၢတၢ်ပၢၢ်ဆၢယံၤက့ၤ ဟ့ၣ်လီၤအသးလၢအပူၤကွံာ်ကအိၣ်က့ၤ ဘၣ်ဆၣ်ဒီးနီၤ ဟ့ၣ်လီၤသးအိၣ်နာ်က့သ့ၣ် ကျဲလၢနခိၣ်မ့ၢ်ကမၣ်လံအီၤဒ်န့ၣ်နီၤ နကဆှၢကမၣ်ဒၣ်ပှၤကိးဂၤဒဲးလီၤ. အဃိသတးန့ၣ်နီၤ အဝဲန့ၣ်နီၤ ပအါနၢ်လိာ်သးတသ့ဘၣ်နီၤ. မ့ၢ်ဘၣ်ထုးလီၤန့ၣ် ဘၣ်ထုးလီၤလီၤနီၤ. အဝဲန့ၣ်နီၤ မ့မ့ၢ်ယၤန့ၣ် တၢ်ထံၣ်အဝဲဒၣ်ဒ်န့ၣ်မ့ၢ်နီၤ. သရၣ်မုၣ် ပကညီတၢ်ဃုထၢဘူၣ်ထီၣ်လၢ ပကညီဖိဂီၢ် နဘၣ်သးလၢပှၤမၤလၢတၢ်လီၢ်ဖဲလဲၣ်နီၤ. တၢ်ဃုထၢန့ၣ် အဝဲန့ၣ် မ့ၢ်ယၤဒ်တသ့ၣ်ညါဘၣ်မ့ၢ်နီၤ. နာ်က့သ့ၣ် ကွၢ်လၢအဝဲသ့ၣ်ကမၤဝဲလၢတၢ်လီၢ်ဒ် ဆိကမိၣ်အါတက့ၢ်အဝဲသ့ၣ်မၤလၢယိၤကီၢ်ပူၤမ့ၢ်ဧါနီၤ. မၤလၢယိၤကီၢ်ဘၣ်သ့ၣ်သ့ၣ် မ့ၢ်မၤလၢ ထံဂုၤကီၢ်ဂၤဒီး လၢ coronavirus တၢ်ဆါလီၤဝဲဒ်န့ၣ် ဘၣ်သ့ၣ်သ့ၣ်ဟးထီၣ်က့ၤလီၤကမ့ၢ်ဒၣ်တၢ်ကီတၢ်ခဲနီၤ. အဃိသတးန့ၣ် ပှၤကမျၢၢ်စ့ၢ်ကီးဖဲန့ၣ်န့ၣ် ယအဲၣ်ဒိးလၢပှၤကမျၢၢ်ပာ်ဖျါထီၣ်ဝဲဒၣ်တၢ်ထံၣ်နီၤ. ခိၣ်နၢ်သ့ၣ်တဖၣ်န့ၣ်နီၤ လၢအဝဲန့ၣ်အတကြၢးနီၤ ဟံးလၢမူဒါလၢၤဘၣ်န့ၣ်နီၤ အတၢ်ဆၢတဲာ်လၢအဘၣ်ဒိပှၤကလုာ်န့ၣ်နီၤ ပကဘၣ်အဝဲန့ၣ် ထုးလီၤကွံာ်အီၤလီၤနီၤ. ပကဘၣ်ထုးလီၤလီၤ ပအါနၢ်လိာ်သးတသ့ဘၣ်. ပမ့ၢ်အါနၢ်ဝဲဒၣ်ပှၤတဂၤ ခိၣ်နၢ်တဂၤန့ၣ်နီၤ ပှၤလၢအကဘၣ်တူၢ်တၢ်န့ၣ် ပှၤကမျၢၢ်လၢအဝဲန့ၣ် ပယီၤသုးဟဲခးလီၤသ့ၣ်တဖၣ်နီၤ ပှၤကမျၢၢ်လၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်နီၤ. အဃိသတးန့ၣ်နီၤ တမံၤန့ၣ်နီၤ ခိၣ်နၢ်န့ၣ် အိၣ်ဘၣ်ဒ်လၢတၢ်လီၢ်လၢအဝဲန့ၣ် အဘံၣ်အဘၢဒ်နီၤ ပမ့ၢ်ဘၣ်သဲန့ၣ်နီၤ ပှၤလၢအဘၣ်ဃ့ၢ်နီၤ ပှၤလၢအဘၣ်အိၣ်လၢမူခိၣ်စူၤကျါ ဘၣ်အိၣ်ဖျဲၣ်ဖိလၢပှၢ်ပူၤ ပှၤဒ်န့ၣ်သ့ၣ်တဖၣ် ပဘၣ်ဆိကမိၣ်အဂီၢ် ပမ့ၢ်အါနၤလိာ်သးန့ၣ်နီၤ ပှၤဒ်န့ၣ်သ့ၣ်တဖၣ် အဝဲန့ၣ် ပှၤကမျၢၢ်န့ၣ် ကမ့ၢ်ပှၤလၢအကဘၣ်တူၢ်တၢ်လီၤမ့ၢ်နီၤ. Okay, အဝဲန့ၣ် NCA stupid နီၤ, NCA န့ၣ် stupid နီၤ, the most stupid thing နီၤ, NCA န့ၣ် အဝဲန့ၣ် နတဲမးတဘၣ်လၢၤဘၣ်နီၤ, တၢ်ဘၣ်မနုၤဃိလဲၣ် ပယီၤဆဲးဝဲ ပယီၤမးတလူၤပိာ်ထွဲဝဲဒီးနီၤ, နကလူၤပိာ်ထွဲန့ၢ်အီၤဘၣ်လဲၣ်နီၤ, အန့ၣ်ခိၣ်နူာ်တအိၣ်လၢၤဘၣ်ဟီဧါနီၤ, အဃိသတးန့ၣ် ခိၣ်သၣ်ဃံ တၢ်ဂီၤဒီးမ့ၢ်ကလိၣ်ဒီးတထံၣ်လၢၤဘၣ်, ခိၣ်သၣ်ဃံတဖျၢၣ်အပူၤန့ၣ် ခိၣ်နူာ်တအိၣ်လၢၤဘၣ်ဟီဧါ တသ့ၣ်ညါဘၣ်နီၤ, ဒီး အဝဲန့ၣ်သးအိၣ်မၤသကိးဒ်တၢ်လၢအဝဲန့ၣ် ပှၤလၢအဝဲန့ၣ် အမၤသံနပှၤကလုာ်နီၤ, ဆူမဲာ်ကဲၤမဲာ်ဒ်အံၤန့ၣ်နီၤ, နၢ်ပၢၢ်တသ့နီတစဲးဘၣ်မ့ၢ်နီၤ, နၢ်ပၢၢ်တသ့နီတစဲးဘၣ်, ပယီၤသုးဝဲအံၤန့ၣ်နီၤ ပှၤတမၤဃုာ်လၢၤနီတဂၤဘၣ်နီၤ, တဘၣ်တဲလၢအဝဲန့ၣ် ကလုာ်ဒူၣ်စိးတၢ်စုကဝဲၤတဂ့ၤ, ကီၢ်ပယီၤဖိလၢအအိၣ်လၢတၢ်ကိးပူၤမးတမၤဃုာ်အီၤနီတဂၤဘၣ်နီၤ, ကီၢ်ပယီၤဖိမးတမၤဃုာ်အီၤနီတဂၤဘၣ်, အဝဲသ့ၣ်မၤ CDM ဘၣ်, အဝဲသ့ၣ်တလဲၤလၢတၢ်ဖံးတၢ်မၤ ဟးထီၣ်တၢ်ဖံးတၢ်မၤနီၤ, ပှၤခးသံအဝဲသ့ၣ်နာ်က့ အဝဲသ့ၣ်တူၢ်သံတၢ်နီၤ, မတၤမးတသးလီမၤသကိးတၢ်ဒီး ပယီၤသုးဝဲအံၤဘၣ်, အဝဲသ့ၣ်န့ၣ် အပတီၢ်တအိၣ်ဘၣ်, အတကဲဝဲဒၣ်သုးမုၢ်ဒိၣ်ဘၣ်, အကဲဝဲဒၣ်နးလ့လၢဟးဃုတၢ်ဘျးတၢ်, နးလ့လၢဟးမၤသံမၤဝီတၢ်နီၤ, အဃိသတးန့ၣ် KNU လၢအအိၣ်ဝဲဒၣ် အမ့ၢ်ဝဲဒၣ် တၢ်ကရၢကရိတဖုလၢအအိၣ်ဒီးအလၤကပီၤလၢအဒုးတၢ်လၢတၢ်မ့ၢ်တၢ်တီအဂီၢ်န့ၣ် တကြၢးမၤဃုာ်တၢ်ဒီးအဝဲန့ၣ် ပှၤအၢပှၤသီတဖုဝဲအံၤဘၣ်မ့ၢ်နီၤ. ဒီးခါဆူညါန့ၣ် ဘၣ်သ့ၣ်သ့ၣ် ပကထၢဝဲဒၣ် vote နီၤ လၢခိၣ်နၢ် သုမ့ၢ်သ့ၣ်ညါဒၣ်ခိၣ်နၢ်လၢအဆီၣ်ထွဲဒၣ် NCA န့ၣ် အိၣ်ပှဲၤဂၤလဲၣ်န့ၣ် ပကထၢဒၣ် vote လၢအဝဲသ့ၣ်တဖၣ်န့ၣ်နီၤ ပှၤက sign ဝဲဒၣ်မ့ၢ်ဂ့ၤနီၤ လၢကထံၣ်လိာ်ကွံာ်အီၤနီၤ ပှၤလၢအဝဲန့ၣ်အိၣ်လၢအဝဲန့ၣ် ကီၢ်ဆၢမ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ လၢအဝဲန့ၣ် ထံဂုၤကီၢ်ဂၤမ့ၢ်ဂ့ၤနီၤ ပ protest ဝဲဒၣ်သ့ ပကဘၣ် protest ဝဲလီၤနီၤ. ဒ်ပလဲၤ protest ဝဲဒၣ် ပယီၤသုးအသိးန့ၣ်နီၤ ခိၣ်နၢ်လၢအမၤတၢ်လၢအတဘၣ်ဘျုးအပှၤကလုာ်ဘၣ် အမၤတၢ်လၢအကဘၣ်ဘျုးပဒုၣ်ဒါန့ၣ် ပကဘၣ် protest အီၤဒိၣ်န့ၢ်ဒ်ပ protest ဝဲဒၣ်အဝဲန့ၣ် ပဒုၣ်ဒါမ့ၢ်နီၤ. အဝဲန့ၣ် ယအဲၣ်ဒိးတဲဝဲဒၣ်ဒ်န့ၣ်မ့ၢ်နီၤ. You can take ကျၢၤထူဝ့ၣ်, ကျၢၤထူဝ့ၣ်ဧါ, မ့ၢ်လၢကွဲၤထူဝ့ၣ်ဧါ, ကျၢၤထူဝ့ၣ်ဧါနီၤ, တသ့ၣ်ညါဘၣ်အဃိသတးန့ၣ်. အဃိသတးန့ၣ် ပမ့ၢ်ပၢလၢ democracy န့ၣ်နီၤ ပကမျၢၢ်သ့ၣ်နာ်က့ဘၣ်ဟ့ၣ်ဝဲဒၣ်တၢ်ဖးက့လီၤမ့ၢ်နီၤ, ကမျၢၢ်တၢ်ဘၣ်သးန့ၣ်မ့ၢ်နီၤ အဝဲသ့ၣ်ကဘၣ်ဟံးန့ၢ်စ့ၢ်ကီးဝဲဒၣ်. Okay, အဝဲန့ၣ်မ့ၢ်ဝဲဒၣ်တခါဒီး အဂၤတမံၤန့ၣ်နီၤ ပတံၤတဂၤဒၣ်ဝဲ အဝဲကွဲးဝဲဒၣ် အဲၣ်ဒိးကွဲးဒုးသ့ၣ်ညါဝဲဒၣ်နီၤ, ဒုးသ့ၣ်ညါဝဲဒၣ်ဒ်သိး လံာ်အိၣ်မ့ၢ်နီၤ, ကွဲးဒုးသ့ၣ်ညါသကိးလိာ်သးကန့ၣ်လံာ်မ့ၢ်နီၤ. အဃိသတးန့ၣ် အဝဲသးအိၣ်လၢယကဖးထီၣ်န့ၢ်အီၤနီၤ, ဒီးအဝဲဆၢန့ၢ်ယၤမုၢ်ကၢၢ်နီၤ, ဒီးယသံကွၢ်အီၤလၢကတဲပျါဒၣ်အိၣ်တၢ်ဆိတၢ်ဖဲလဲၣ်ဒီး ဟဲလၢဒဲကဝီၤဖဲလဲၣ်တစဲးတမှဲၤ ဘၣ်ဆၣ်ဒီးအဝဲတဲဒၣ်လၢကတဲပျါလၢခံမ့ၢ်နီၤ, ဘၣ်ဆၣ်ဒီးယကဖးပျါနီၤ, ခီဖျိလၢအဝဲအဲၣ်ဒိးဝဲဒၣ်လၢယကဖးဒုးသ့ၣ်ညါအဃိန့ၣ် ယအဲၣ်ဒိးဖးဒုးသ့ၣ်ညါနီၤ, တဲဒၣ် ဆူခိၣ်နၢ်သိၣ်ဒူနီၤ လၢ BGF, DKBA ဒီး PC နီၤ, ယသးအိၣ်တဲဘၣ်ယဲသုမ့ၢ်ဒ်အံၤလီၤ. စးထီၣ်လၢမီၤစိရိၤမ့ၢ်အီၤလဲၣ် ဟံးန့ၢ်တၢ်စိကမီၤဝံၤတုၤခဲအံၤ ထံဖိကီၢ်ဖိတထံၣ်ဝဲလၢမ့ၢ်အီၤလဲၣ်ကမၤနၢၤတၢ်ဘၣ်. မ့ၢ်အီၤလဲၣ်မၤဆူၣ်ထီၣ်အဂံၢ်အဘါဒီးမၤသံမၤဝီဝဲကမျၢၢ်ပၢၢ်တုၤလၢဖိဒံဖိသၣ် အခဲအံၤ ဟီၣ်ခိၣ်ဒီဖျၢၣ်သ့ၣ်ညါဒီးပာ်ပနီၣ်ဝဲ မ့ၢ်အီၤလဲၣ်လၢ မ့ၢ်ဒၣ်ပှၤပူထီၣ်လီထီၣ်တၢ်အကရူၢ်လီၤ. အဃိယအဲၣ်ဒိးတဲဘၣ်သုဒ်အံၤ, သုမ့ၢ်ပိာ်မ့ၢ်အီၤလဲၣ်အခံဒီးမၤပိာ်ထွဲအတၢ်နဲၣ်လီၤန့ၣ် သုမ့ၢ်စ့ၢ်ကီးပှၤလၢအပူထီၣ်လီထီၣ်တၢ်အကရူၢ်လီၤ. စိၤဆၢကတီၢ်ခဲအံၤန့ၣ် တမ့ၢ်စိၤလၢ 1994, 95 အစိၤဆၢကတီၢ်လၢၤဘၣ်. အခဲအံၤကမျၢၢ်သူၣ်ဘီၣ်သးစၢ်သ့ၣ်တဖၣ် ဂဲၤဆၢထၢၣ်ဒီး ဒုးထီဒါသုးမီၤစိရိၤမ့ၢ်အီၤလဲၣ်လၢကျဲသ့ဝဲအါဘိန့ၣ်လီၤ. န့ၣ်ဝ့အတၢ်ဟ့ၣ်သါမ့ၢ်အီၤလဲၣ် မီၤစိရိၤအတၢ်ပၢတၢ်ပြးန့ၣ် စိၤခဲအံၤတမ့ၢ်လၢကမၤနၢၤတၢ်လၢၤဘၣ်. အဃိယဆၢမုၢ်လၢ်လၢသုကအိၣ်ဃူအိၣ်ဖိးလၢ KNU အတၢ်တီခိၣ်ရိၣ်မဲ ဒီးအတၢ်ဟံးစုနဲၣ်ကျဲအဖီလာ်တက့ၢ်. ယနၢ်ဟူလၢမီၤဆံသူးစံးဝဲလၢ KNU တအဲၣ်အဖိအလံၤဘၣ်. ယဆိကမိၣ်လၢမိၢ်ပၢ်န့ၣ် တအဲၣ်အဖိအလံၤဘၣ် တအိၣ်နီတဂၤဘၣ်. ခီဖျိလၢဖိလံၤတပိာ်မိၢ်ပၢ်အတၢ်နဲၣ်ကျဲဘၣ်အဃိ, မိၢ်ပၢ်စ့ၢ်ကီးကသးဒိၣ်ဘၣ်အီၤအိၣ်ဝဲလီၤ. အဲၣ်ဒိးဟ့ၣ်တၢ်ကတိၤအဒိတစဲးဖိလၢအကူၣ်တၢ်သ့, ဖိလၢအကူၣ်တၢ်သ့န့ၣ် ဒုးသးခုအမိၢ်ပၢ်လီၤ. ဖိလၢအလူၤဘၣ်အသးန့ၣ် ကဲထီၣ်တၢ်ကိၢ်တၢ်ဂီၤလၢမိၢ်ပၢ်အဂီၢ်လီၤ. ဘၣ်ဆၣ်ဒီးတၢ်ဆၢကတီၢ်တစဲးခံလၢသုဂီၢ်ဘၣ်. ကညီဖိဒီး ကညီဖိဒုးတၢ်န့ၣ် တဒုးတၢ်လၢကကဲထီၣ်စီၤပၤအဂီၢ်ဘၣ်. တဒုးတၢ်လၢကကဲထီၣ်ပှၤဒိၣ်ကျိၣ်ဒိၣ်စ့အဂီၢ်ဘၣ်. ဒုးတၢ်လၢကဒိးန့ၢ်ဘၣ်က့ၤတၢ်ထဲသိးတုၤသိး ဒီးနီၢ်တဂၤအတၢ်ပၢလီၤသးခွဲးယာ်န့ၣ်လီၤ. လၢခံကတၢၢ်ယအဲၣ်ဒိးစံးယဲဒ်အံၤ, ခိၣ်နၢ်သိၣ်ဒူလၢအဂဲၤဆၢထၢၣ် ဒုးတၢ်ဒူဒူတီတီလိၤလိၤလၢပှၤကလုာ်အဂီၢ်သ့ၣ်သုဧၢ, သူၣ်ထီၣ်သကိးသုသးအသးတဟီၣ်အဂံၢ်ဘါ ကွၢ်ဆၢၣ်မဲာ်တၢ်ဒူဒူ, သုပှၤကလုာ်လၢအအိၣ်လၢဟီၣ်ခိၣ်ဒီဖျၢၣ်ကဟ့ၣ်ဂံၢ်ဟ့ၣ်ဘါသု, ဒီးကဆီၣ်ထွဲသုဖဲတၢ်သ့အိၣ်ဒီးအဝဲသ့ၣ်, ဒီးမ်ပကလဲၤသကိးဆူပတၢ်မၤနၢၤအဖီတၢၣ်တစုန့ၣ်တက့ၢ်. ဆဲးလီၤနီၤ, ဖိရူၣ်သိၣ်ဒူလၢက့ၤကွဲးနီၤ, အဝဲန့ၣ် ဖိရူၣ်န့ၣ် အဝဲကဲဝဲဒၣ်သိၣ်ဒူ, သိၣ်ဒူလီၢ်လံၤမ့ၢ်နီၤ, အဃိသတးန့ၣ် အဝဲအတၢ်ကွဲးဝဲအံၤန့ၣ် အဲၣ်ဒိးပာ်ဖျါစ့ၢ်ကီးဝဲဒၣ်လၢ မီၤဆ့သူးသ့ၣ်န့ၣ်နီၤ, အဝဲသ့ၣ်ထီဒါက့ၤဝဲဒၣ် ပှၤကလုာ်ဒၣ်ဝဲနီၤ, ခဲခဲအံၤန့ၣ် ဒ်သုသ့ၣ်ညါလီၤ BGF သ့ၣ်န့ၣ် ဟဲထီၣ်ခးက့ၤဝဲဒၣ်ပှၤကလုာ်သ့ၣ်တဖၣ် အဃိသတးန့ၣ်နီၤ, တၢ်လၢ မီၤဆ့သူးန့ၣ် အဝဲန့ၣ် အတကဲဝဲဒၣ်ဖိလၢအဟးဖျိးဘၣ်နီၤ, အကဲဝဲဒၣ်ပယီၤထွံၣ်နီၤ, အဃိသတးန့ၣ် အမ့ၢ်ကဲဖိလၢဟးဖျိးန့ၣ် တၢ်လၢဖိလၢဟးဖျိးန့ၣ်နီၤ, ထံၣ်က့ၤကျဲဒီးဟဲက့ၤနီၤ, နာ်က့အဝဲန့ၣ် တၢ်လၢအဝဲန့ၣ်ပှၤဘုၣ်လီၤနၤ ဒ်သိးထွံၣ်အီၤန့ၣ်န့ၣ် နနၢပှၤခီၣ်လီၤန့ၣ် နပိာ်ပှၤခံ ပှၤဒ်အီၣ်နၤသးဃံဒီး နလ့ၣ်ကဲးကဲးကဲး နလဲၤလီၤနဟဲက့ၤတသ့လၢၤဘၣ်. အဃိသတးန့ၣ်မ့ၢ်နီၤ, အဝဲန့ၣ်တၢ်မုၢ်လၢ်တအိၣ်ကဲးဆိလၢၤဘၣ် ပှၤသ့ၣ်တဖၣ်န့ၣ်နီၤ, ဒ်လဲၣ်ဂ့ၤသ့ၣ်နီၤ, အဝဲကွဲးမုၢ်ကၢန့ၣ် ပာ်ဃုာ်စ့ၢ်ကီးဝဲဒၣ်နီၤ, KNU ပကဘၣ်အိၣ်ဃူဖိလၢ KNU နီၤ, အဖီလာ်ဒီးမ့ၢ်နီၤ, ဘၣ်ဆၣ်ဒီးပအဲၣ်ဒိးသ့ၣ်ညါစ့ၢ်ကီး ခိၣ်နၢ်လၢအမၤတၢ်တဲာ်တဲာ်ဖျုးဖျုးလၢပှၤကလုာ်အဂီၢ် ဒီးခိၣ်နၢ်လၢအတမၤတၢ်တဲာ်တဲာ်ဖျုးဖျုးလၢအကဲဒၣ် bad apples န့ၣ် ကအိၣ်စ့ၢ်ကီးနီၤ. အဃိသတးန့ၣ် ဃီၤဖးဖီသ့ၣ်တဖၣ်န့ၣ် ပကဘၣ်ဒိးတဲာ်ကွံာ်အီၤနီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ကတိၤဆၢဖိလၢတဟါညါအံၤ If you finish the news, give us knowledge about Israel and Palestine new now, please, teacher. Okay နီၤ, အဝဲန့ၣ် တၢ်ခါန့ၣ် တၢ်ကစီၣ်ဆူညါတခါန့ၣ် ကဟဲမ့ၢ်နီၤ, ဒီးအဝဲန့ၣ် ယကတဲဝဲဒၣ်ဘၣ်ဃးလၢ Palestine အံၣ်စရ့လးတၢ်ဒုးတစဲးက့မ့ၢ်နီၤ, အဃိသတးန့ၣ် အိၣ်ခိးဒိကနၣ်မ့ၢ်နီၤ. All of KNU leaders should not obey Phu Phu MTSP statement. အဃိသတးန့ၣ် အဝဲသ့ၣ်ကဘၣ်မၤဒူဒူမ့ၢ်နီၤ, တလိၣ်အါနၤဘၣ်နီၤ, မ့ၢ်တဲလၢ resign နီၤ, resign မ့ၢ်တကဲဘၣ် မ့ၢ်တဲလၢပာ်လီၤကျိဝဲန့ၣ် ခးတံၢ်သးဒီး ကစၢ်ခးလီၤသ့ မ့ၢ်ပခးနၤဘၣ်လဲၣ် မ့ၢ်ဧါ. Okay ဒီးပကလဲၤဝဲဒၣ်လၢတၢ်ကစီၣ်ဆူညါတပတီၢ်လၢအမ့ၢ်ဝဲဒၣ်နီၤ, ထံဂုၤကီၢ်ဂၤတၢ်ကစီၣ်သ့ၣ်မ့ၢ်ဂ့ၤ, ဒီးအဝဲန့ၣ် ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ, တၢ်ကစီၣ်သ့ၣ်တဖၣ်န့ၣ်တက့ၢ်နီၤ. တၢ်ဘျုးဒိၣ်မးလၢသုတၢ်ဟ့ၣ်ဂံၢ်ဘါနီၤ, ကွဲးဒၣ်ဒၣ်သုတၢ်ထံၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် ပလီၢ်ဆ့ၣ်နီၤမုၢ်တူစ့ဖိအတၢ်ဝဲန့ၣ် အ statement ဝဲအံၤ သုထံၣ်ဒ်လဲၣ် ဒီးကမျၢၢ်တၢ်ဘၣ်သး ဒီးသုအဲၣ်ဒိးလၢတၢ်မနုၤသ့ၣ်တဖၣ်ကမၤသးလၢခိၣ်နၢ်အပူၤလဲၣ်, ဒ်သိးအဝဲသ့ၣ်ကဘၣ်ဒုးသ့ၣ်ညါဝဲဒၣ်ပှၤကမျၢၢ်ဒ်လဲၣ်ဒ်လဲၣ်ဒ်န့ၣ်သ့ၣ်တဖၣ်မ့ၢ်နီၤ. တၢ်ဘျုးကိးဂၤဒဲး ထံၣ်လိာ်သးလၢတၢ်ကစီၣ်ဆူညါတခါနီၤ, သးပ့ၤနီၣ် subscribe လၢ channel ဖီလာ်တဂ့ၤ, ဟ့ၣ်လီၤဝဲဒၣ် thumbs up လၢတၢ်ဟ့ၣ်ဂံၢ်ဘါအဂီၢ်န့ၣ်တက့ၢ်နီၤ.